ဟါလၢအဂ့ၤကိးဒံနီၢ်ဂၤဒဲးနီၤ, တနံၤညါအံၤန့ၣ် လါအီးကထိဘၢၣ်ထီၣ်ဝဲဒၣ် 1 သီလံနီၤ, 2021 မ့ၢ်ဝဲဒၣ် Friday မုၢ်ဖီၣ်ဖး, ဒီးခဲအံၤန့ၣ် သုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤ. ဒီး ယတဲအါမ့ၢ်သီဘၣ်ဖုလၢယနါဒ့ပူၤဒီးဝံသးစူၤနီၤ, အဝဲန့ၣ် ယနါဒ့ဘံၣ်အဃိသတးန့ၣ် ယတဲအါန့ၣ် ဘၣ်ယၤတမုာ်အါဘၣ်. Okay, ခဲအံၤန့ၣ် ကဟ့ၣ်ခီဟ့ၣ်နီၤဝဲဒၣ်တၢ်ကစီၣ်အရ့ဒိၣ်လၢတၢ်မၤသးလၢကီၢ်ပယီၤပူၤနီၤ, ဒီး လၢအဆိကတၢၢ်န့ၣ် လၢကရံၣ်နံၣ်ကီၢ်စဲၣ်ဒၣ်ဝဲန့ၣ်နီၤ, တၢ်ဒုးဆိၣ်ဝဲဒၣ်သၢသီအတီၢ်ပူၤနီၤ, ဒီးပယီၤသုးလၢအဟဲလီၤဝဲဒၣ်လၢယိၤဒိၣ်ကီၢ်စဲၣ်တပၤ, လၢကဟဲလီၤဝဲဒၣ်လၢအဝဲန့ၣ် ကဟဲလီၤဝဲဒၣ်လၢ လွဲၢ်ကီၢ်ပူၤလၢ ဖၠူၣ်စိၣ် ဒံၣ်မီစိၣ် ဖဲန့ၣ်သ့ၣ်န့ၣ်နီၤ, အဝဲန့ၣ် PDF နီၤ, ဒီး KNDF နီၤ, ဒီးအဝဲန့ၣ် ကရံၣ်နံၣ်သုးမုၢ်ဒၣ်ဝဲန့ၣ် ခီၣ်ဒုးဝဲဒၣ်အဝဲသ့ၣ်နီၤ, လၢ 27 သီ September 27 သီလံၤလံၤနီၤ, ခီၣ်ဒုးဝဲဒၣ်အဝဲသ့ၣ်လၢ ကိသး အဝဲန့ၣ်တၢ်လီၢ်ဖဲန့ၣ်နီၤ, အဃိသတးန့ၣ်နီၤ ပယီၤသုးဒၣ်ဝဲနီၤ, သုးကျိၤလၢအမ့ၢ်ဝဲဒၣ် ခလရ 422 ဒၣ်ဝဲန့ၣ်နီၤ, အဝဲသ့ၣ်တဖၣ်ဟဲဝဲဒၣ်တဖျိဘၣ်နီၤ, ခီဖျိလၢတၢ်ခီၣ်ဒုးအဝဲသ့ၣ်အဃိန့ၣ် ဟဲဝဲဒၣ်တဖျိဘၣ်, ဒီးဘၣ်ဒိဘၣ်ထံးဝဲဒၣ်အဂၤ 30 ထဲန့ၣ်ညါ, ဒီးသံဝဲဒၣ်အဂၤ 30 ညါနီၤ, ဒီးအဝဲသ့ၣ်တဖၣ်န့ၣ်နီၤ ဘၣ်က့ၤဆိးက့ၤဝဲဒၣ်အလီၢ်ခံနီၤ, လၢအဝဲန့ၣ်မိၢ်ပျဲတပၤန့ၣ်နီၤ, ဒီးတဲဝဲဒၣ်လၢနီၤ တဲဒၣ်အဝဲသ့ၣ်ခးလိာ်သးန့ၣ် ဘူးဘူးဖိလီၤနီၤ, လၢတၢ်န့ၣ်အဃိန့ၣ်နီၤ ပယီၤသုးလၢအဟီၣ်ကီၢ်ပသူအိၣ်ညါဒ်တနီၤနီၤ ခးလိာ်သးန့ၣ်ဘူးလၢအဃိန့ၣ်နီၤ ကျိချံပှၢ်သးဘၣ်ဒ်န့ၣ်နီၤ, အဃိသတးန့ၣ်နီၤ တၢ်ဒုးတၢ်ယၤကဲထီၣ်ဝဲဒၣ်လၢကီၢ်ပယီၤပူၤလၢတၢ်လီၢ်န့ၣ်နီၤ တဘျုးတီၤညါ ပမ့ၢ်တဲန့ၣ်တၢ်လီၢ်တတီၤတတီၤန့ၣ် ပတဲန့ၣ်တလၢာ်ဘၣ်နီၤ, ဘၣ်ဆၣ်ဒီးအဲၣ်ဒိးပျးသုနီၤ အဝဲအံၤန့ၣ်မ့ၢ်ဝဲဒၣ်နီၤ တၢ်ဒုးကဲထီၣ်တၢ်ဂီၤနီၤ တမ့ၢ်ဝဲဒၣ် Hollywood တၢ်ဂီၤမူဘၣ်, အဝဲန့ၣ် ပယီၤသုးဒၣ်ဝဲနီၤ ယူၤထီၣ်လၢအဝဲန့ၣ်မူဖးဖီညါနီၤ ပှၤယါအီၤတထံၣ်သ့ၣ်နီၤ, ဒီး ပှၤခီၣ်ခးဝဲဒၣ်အဝဲသ့ၣ်ကါနီၤ, အဝဲသ့ၣ်မ့ၢ်ဟးန့ၣ် ဒီကျိၤဒီကျိၤဒီးအကါသ့ၣ်န့ၣ် အဃိသတးန့ၣ် ပှၤခီၣ်ခးထံၣ်န့ၣ်နီၤ ဘၣ်စံးကဲထွံၣ်ဒီးထီၣ်န့ၣ်နီၤ, ဒီးအဝဲန့ၣ်အသိလ့ၣ်စ့ၢ်ကီးနီၤ တၢ်မၤပိၢ်ထီၣ်နီၤ အဝဲန့ၣ် ဒီးတကျၢၢ်ကွံာ်နီၤ ဟးဂူာ်ဟးဂီၤ အဃိသတးန့ၣ် တၢ်ဒုးခဲအံၤန့ၣ်နီၤ ပထံၣ်ဘၣ်ဝဲဒၣ်နီၤ ပှၤလၢအဂံၢ်ဆူၣ်လၢအမ့ၢ်ဝဲဒၣ်ကလုာ်ဒူၣ်လၢအအိၣ်ပာ်စၢၤဒီးတၢ်စုကဝဲၤသ့ၣ်တဖၣ် ဒီးပာ်ဖှိၣ်သးဒီးအဝဲန့ၣ် ပှၤသးစၢ်ဖိလၢအဖီၣ်ထီၣ်တၢ်စုကဝဲၤသီသီသ့ၣ်တဖၣ်နီၤ, အဃိန့ၣ်နီၤ တၢ်ဒုးဝဲအံၤန့ၣ်နီၤ ပယီၤသုးဒၣ်ဝဲန့ၣ် ဘၣ်ဒိဘၣ်ထံးဝဲဒၣ်အါမး အဃိသတးန့ၣ် အဝဲသ့ၣ်စးထီၣ်တဲဝဲဒၣ်နီၤ တၢ်ကပတုာ်တၢ်ခးလံနီၤ, ဒီးဒ်ညီနုၢ်အမၤဝဲအသိးနီၤ ယကပျးန့ၢ်သု video တခါအံၤန့ၣ်နီၤ အဝဲတဲဝဲဒၣ်ဒ်လဲၣ်နီၤ ဘာထွက်ပွဲ ကချင်ကိုတိုက်မယ်ဆို ကရင်နဲ့အပစ်ရပ်တယ် မ့ၢ်ကဒုးဝဲဒၣ်ကချ့ၣ်န့ၣ် အဝဲန့ၣ် ပတုာ်ဝဲဒၣ်တၢ်ခးလၢ ပှၤကညီ ရှမ်းနဲ့တိုက်မယ်ဆို ကချင်နဲ့ကရင်ကိုအပစ်ရပ်တယ် မ့ၢ်ကဒုးဝဲဒၣ်ယိၤန့ၣ် ပတုာ်ဝဲဒၣ်ဃ့ ပတုာ်ဝဲဒၣ်တၢ်ခးလၢပှၤကညီဒီးအဝဲန့ၣ် ကချ့ၣ် ရခိုင်နဲ့တိုက်မယ်ဆို ကျန်အဖွဲ့တွေကိုရပ်ထားတယ် မ့ၢ်ကဒုးဒီးအဝဲန့ၣ်ရခၢၣ်န့ၣ် အဝဲန့ၣ်ကလုာ်ဒူၣ်စိတၢ်စုကဝဲၤအဂၤန့ၣ် အဝဲသ့ၣ်ပတုာ်ဃာ်ဝဲ နှစ်ပေါင်း 70 ကျော်လောက်စစ်တိုက်ပြီး လိမ်စားလာတာမဝသေးဘူးလားလို့ စစ် အဃိသတးန့ၣ် အဒုးတၢ်နံၣ် 70 ဘျဲၣ်လံအီၤလီအီၣ်ဒၣ်န့ၣ်နီၤ တဘျဲဒံးဘၣ်နီၤ အာဏာယူတွေကိုမေးချင်တယ်။ EAOs တွေကလည်း ဒီအာဏာရှင်တွေလုပ်သမျှနှစ်ပေါင်းများစွာ ဘာလို့ခံလာရတာလဲ။ အခုချိန်ဟာ အားလုံးတညီတညွတ်တည်းတိုက်ရမယ့်အချိန်ကိုရောက်နေပါပြီ။ အဲ့လိုညီညွတ်သွားမှာကိုလည်း အဲ့ဒီအာဏာရှင်တွေကသေအောင်ကြောက်ပါတယ်။ ခဲအံၤန့ၣ်နီၤ ပှၤကိးဂၤဒဲးကဘၣ်ဃူဖိးဒီးကဘၣ်ဒုးသကိးဝဲဒၣ်နီၤ, ပှၤလၢအပျံၤကတၢၢ်လၢပကဃူဖိးန့ၣ် မ့ၢ်ဝဲဒၣ် တၢ်တဖုအံၤလီၤ, တၢ်ထွံၣ်တဒုအံၤလီၤနီၤ. အဃိသတးန့ၣ်နီၤ အါစုအါဘျီန့ၣ်နီၤ ပတဲဒၣ်လၢ ပကဒုးဝဲဒၣ်တၢ်လၢပကန့ၢ်ပှၤကညီအထံကီၢ်အဂီၢ်နီၤ, ပကဒုးနီၤ ပတလိၣ်မၤဃုာ်ပှၤဂၤဘၣ်နီၤ. ဖဲန့ၣ်န့ၣ် မတၤသးခုလဲၣ်နီၤ, သုးမီၤစိရိၤသးခုဝဲန့ၣ် အဝဲတအဲၣ်ဒိးဝဲဒၣ်လၢကလုာ်ဒူၣ်သ့ၣ်တဖၣ်အိၣ်ဒီးတၢ်ဃူတၢ်ဖိးဒီးဒုးဖှိၣ်သကိးအဝဲသ့ၣ်နီတဘျီဘၣ်. ဘၣ်မနုၤဃိလဲၣ် အဝဲသ့ၣ်မၤတနၢၤဘၣ်နီၤ, ပှၤမ့ၢ်ဒုးဖှိၣ်အဝဲသ့ၣ်န့ၣ် အအ့ၣ်လီၤလဲၣ်လီၤနီၤ. မုၢ်ကန့ၣ်သုထံၣ်လီၤနီၤ, အယူၤထီၣ်ညါနီၤ, အစံၣ်ညါန့ၣ်နီၤ, အဝဲန့ၣ် အမဲာ်တခွဲးဘၣ်သး. အဃိသတးန့ၣ်နီၤ ပှၤမ့ၢ်ဃူဖိးဒုးသကိး ကိးဖုဒဲလၢတၢ်ဆၢကတီၢ်တဘျီဃီပူၤန့ၣ် ပှၤသ့ၣ်တဖၣ်အံၤန့ၣ်နီၤ ပတဲအဝးအခံမးတချုးဘၣ်မ့ၢ်နီၤ. သူတို့ဘာသာဘယ်လိုပဲကြေညာကြေညာ ကချင်၊ ချင်း၊ ကယားနဲ့ကရင်ကတိုက်တာပါပဲ။ အဝဲသ့ၣ်ဘိးဘၣ်ရၤလီၤဝဲဒၣ်လၢကပတုာ်တၢ်ခးနီၤ, ခဲအံၤန့ၣ် ဘိးဘၣ်ရၤလီၤဝဲဒၣ်ဒ်န့ၣ်နီၤ, ဘၣ်ဆၣ်ဒီးကချ့ၣ်, ကယၤနီၤ, ချင်းနီၤ, ဒုးလဲၤလူၤနီၤ, အဝဲန့ၣ်ပှၤကညီနီၤ, ဒုးလဲၤလူၤလီၤတပတုာ်ဘၣ်နီၤ, လၢကချ့ၣ်ကီၢ်စဲၣ်န့ၣ် တၢ်ဒုးဆူၣ်နီၤ, လၢကရံၣ်နံၣ်ကီၢ်စဲၣ်န့ၣ် တၢ်ဒုးဆူၣ်တပယူာ်ဃီနီၤ, ပကဘၣ်ဆၢထၢၣ်ဒီးအဝဲန့ၣ် ပပှၤကညီလၢကရံၣ်နံၣ်ကီၢ်စဲၣ်နီၤ, အဝဲသ့ၣ်ဒုးဝဲဒၣ်ပယီၤသုးမီၤစိရိၤဝဲအံၤန့ၣ်နီၤ, ပှဲၤလါလံလဲၣ်န့ၣ်နီၤ တပတုာ်နီတစဲးဘၣ်နီၤ. ဒ်န့ၣ်အသိး ပှၤကညီနီၤ ရှမ်းသ့ၣ်တဖၣ်စ့ၢ်ကီးနီၤ စဲးဒုးဝဲဒၣ်အဝဲသ့ၣ်လီၤနီၤ. အခု ဒင်းတို့ အရူးမီးဝိုင်းနေသလို ဖြစ်နေပါပြီ။ တစ်နိုင်ငံလုံးလိုလို စစ်မျက်နှာဖွင့်ထားရတော့ မပါသေးတဲ့ EAOs တွေဘက် လှည့်ပြီး ပါလာမှာစိုးလို့ 5 လ အပစ်ရပ်မယ်ဆိုပြီး ပဝါဒေးလုပ်နေတာ အဲ့လိုလုပ်လို့ရပါသလား။ အဝဲန့ၣ် ခဲခဲအံၤန့ၣ် ပယီၤသုးန့ၣ် အပျုၢ်ချုးပျုၢ်တအိၣ်ဘၣ်နီၤ. အဝဲန့ၣ် ပှၤဒုးဖှိၣ်တကိးဝဲဒၣ်နီၤ ဘၣ်အိးထီၣ်တၢ်ဒုးမဲာ်သးလၢကီၢ်ပယီၤတၢ်လီၢ်ကီတီၤဒဲးန့ၣ် အဝဲသ့ၣ်မၤတပ့ၢ်ဘၣ်နီၤ. လၢတၢ်န့ၣ်အဃိန့ၣ် အဝဲသ့ၣ်ဃာ်ဝဲဒၣ်လၢအဝဲန့ၣ် ကလုာ်ဒူၣ်စိတၢ်စုကဝဲၤလၢအဝဲန့ၣ် အတဒုးတၢ်ဒ်သ့ၣ်တဖၣ်မ့ၢ်ဂ့ၤ အဒုးတဖၣ်မ့ၢ်ဂ့ၤ တဲဒၣ် ပကအိၣ်ဘှံး ပကပတုာ်တၢ်ခးနီၤ. အနီၢ်ကီၢ်န့ၣ် တဘၣ်ပတုာ်နီတစဲးတဂ့ၤ. ပဆိကမိၣ်ဝဲဒၣ်လၢ ပယီၤသုးဝဲအံၤန့ၣ် ပကမ့ၢ်ပတုာ်တၢ်ခးဘျီဒ်န့ၣ်နီၤ ပကတဲသကိးတၢ်လၢစီၤနီၤခိၣ် ကလဲၤတၢ်ဘၣ်ဂ့ၢ်ဘၣ်ဝီ တၢ်ဒုးတအိၣ်လၢၤဘၣ် ပပှၤကမျၢၢ်တဘၣ်ဃ့ၢ်မှံဟးဖျိးလၢၤဘၣ်နီၤ. အဝဲန့ၣ် မုၢ်လၢ်နီတစဲးတဂ့ၤနီၤ. လၢအနံၣ် 70 အတီၢ်ပူၤန့ၣ် အဝဲသ့ၣ်မၤဒ်အံၤလီၤနီၤ. ခးဝဲဒၣ်နီၤ မ့ၢ်လဲၤခးဝဲဒၣ်ပှၤတဖုန့ၣ် ပတုာ်ဝဲဒၣ်ဝဲတဖု, မ့ၢ်လဲၤခးဝဲတဖု ပတုာ်လၢန့ၣ်တဖု, မၤဝဲဒၣ်မ့ၢ်တပ့ၢ်လၢၤဘၣ်နီၤ. အပှၤသ့ၣ်တဖၣ်န့ၣ် အစိတ်ဓာတ်ကျနီၤ အသးတဟီၣ်လီၤန့ၣ် ပကပတုာ်တၢ်ခး ပကဆဲးလီၤအဝဲန့ၣ် စုမုၢ်ကျၢၢ်ကီဟဲနီၤ ဒီးသးပှၢ်လၢအဝဲန့ၣ် နူၤတအၢနၢ်တအၢ မဲာ်တထံၣ်နါနၢသ့ၣ်တဖၣ် အဝဲသ့ၣ်ကိးဝဲဒၣ်န့ၣ်န့ၣ်နီၤ လဲၤဒီးပတုာ်တၢ်ခးနီၤ. ဖဲန့ၣ်အဆၢကတီၢ် အဝဲသ့ၣ်မၤနၤလဲၣ် အဝဲသ့ၣ်ထၢဖှိၣ်မၤအါထီၣ်ဝဲဒၣ်သုးဂံၢ်ဘါနီၤ. တၢခံသၢမ့ၢ်ဝံၤန့ၣ် လဲၤထီၣ်လံ လဲၤထီၣ်လံနီၤ. သုဆဲးလီၤဝဲဒၣ်အဝဲန့ၣ် တၢ်ပတုာ်တၢ်ခးဝံၤလံမ့ၢ်ဧါ, ဝံၤလံ နာ်က့သ့ၣ် အဝဲသ့ၣ်ခဲဧါ တခဲဘၣ် လၢခီၣ်ထံးလံာ်အတခဲနီတဘျီဘၣ်နီၤ. အတၢ်ပညိၣ်တအိၣ်လၢကပတုာ်တၢ်ခးဘၣ်. အမ့ၢ်ပတုာ်တၢ်ခးန့ၣ် မ့ၢ်ဒၣ်လီၤလၢအကမၤအါထီၣ်အသုးနီၣ်ဂံၢ်လီၤ. အဃိသတးန့ၣ်ဒီး ဒီပုၢ်ဝဲၢ်လၢကရံၣ်နံၣ်မ့ၢ်ဂ့ၤ, ခ့ၣ်မ့ၢ် ကခ့ၣ်မ့ၢ် လီၤဆီဒၣ်တၢ်ပှၤကညီမ့ၢ်ဂ့ၤနီၤ, အဝဲန့ၣ် ပတဘၣ်လီၤဝဲဒၣ်လၢပှၤသ့ၣ်တဖၣ်အံၤနီၤ အတၢ်လံၣ်တၢ်လီပူၤနီတစဲးဘၣ်မ့ၢ်နီၤ. ပြီးရင် ပြန်တိုက်မယ်။ အခု ခဏရပ်မယ်ကွာ။ ရလား။ အထက်မြန်မာပြည်မှာဆို ရွှေဘိုထိလောက်ပဲ ကောင်းကောင်းထိန်းထားလို့ရတယ်။ ရန်ကုန် မန္တလေးဆိုလည်း အုပ်ချုပ်လို့မရသလို မုံရွာ ဝ့ၢ်တကူၣ် မါဒလ့ နဆိကမိၣ်အဝဲသ့ၣ်ပၢန့ၢ်အခဲအံၤ ပၢတန့ၢ်ဘၣ်နီၤ. လၢနမ့ၢ်ကွၢ်ဝဲဒၣ်တၢ်ကစီၣ်နီၤ လဲၤန့ၣ် နဖးဝဲဒၣ်ပယီၤကျိာ်မ့ၢ်ဘၣ်န့ၣ် မြန်မာနော တၢ်ကစီၣ် အ့ရဝတီ နကထံၣ်ဒၣ်ကိးနံၤဒဲးန့ၣ်လၢ ခူပူၤဝ့ၢ်ပူၤန့ၣ်နီၤ အဝဲန့ၣ်မ့ၢ်ပိာ်ပိာ်ထီၣ်ဝဲဒၣ်လၢအံၤလၢန့ၣ်နီၤ တနံၤညါအံၤဒၣ်ဝဲတၢ်ကစီၣ်ပာ်ဖျါထီၣ်ဝဲဒၣ်လၢ နေပြည်တော် ဒၣ်ဝဲန့ၣ် ပယီၤသုးလၢနီၤ အဃုတၢ်ဘျါတၢ်ဒီး အထၢဖှိၣ်ဝဲဒၣ်ပှၤ တၢ်ဖိတၢ်လံၤဒီး အဆါလီၤအီၣ်က့ၤဝဲတဂၤရူန့ၣ်နီၤ တၢ်လဲၤမၤပိာ်ထီၣ်မ့ၣ်ပိၢ်နီၤ. အဃိသတးန့ၣ်နီၤ မ့ၢ်အဝဲသ့ၣ်အ filter သ့ၣ်မနုၤသ့ၣ်စ့ၢ်ကီးတၢ်မၤတကူၣ်နီၤ. အဃိန့ၣ်နီၤ အဝဲသ့ၣ်န့ၣ် အိၣ်ဝဲဒၣ်လၢလီၢ်ဆ့ၣ်နီၤလၢ တၢ်ပၢတၢ်ပြးလီၤနာ်က့ အပၢတၢ်န့ၣ် အပၢတၢ်တန့ၢ်ဘၣ်နီၤ. ပှၤတဒူပၢအသးနီတဂၤဘၣ်. ပှၤဒူပၢတၢ် ပှၤဒူပၢအသးလၢအဝဲသ့ၣ်အိၣ်ဒၣ်ပှၤစှၤဂၤ လၢအမ့ၢ်ဝဲဒၣ် အဝဲသ့ၣ်အဘူးအတံၢ်အဆွေမျိုး ဒ်သိးလီၤပှၤလၢအဆီၣ်ထွဲ NCA န့ၣ်မ့ၢ်ဒၣ် ခိၣ်နၢ်လၢအမၤ NCA အဆွေမျိုးဒ်န့ၣ်လီၤမး. ပုလဲ၊ ယင်းမာပင်၊ ကနီ၊ မင်းကင်းမှသည် ဂန့်ဂေါ်၊ ကလေး၊ ချင်းပြည်နယ်တစ်ခုလုံးဟာ စစ်မြေပြင်ဖြစ်နေတာ မကွေးတစ်ဝက်ထိ ပါနေပါပြီ။ အုပ်ချုပ်ရေးနဲ့ ကာကွယ်ရေးကို မထိပါးသရွေ့ အပစ်ရပ်မယ်ဆိုတော့ EAOs တွေနဲ့က အပျော်သဘော ဒါမှမဟုတ် စီးပွားရေးအတွက် စစ်တိုက်နေတာလား။ သူတို့ ထိုင်ခုံမပြုတ်တဲ့ စစ်ပွဲတွေတော့ မတိုက်ဘူး။ ငါတို့ အုပ်ချုပ်လို့လည်းမရ၊ ငါတို့ကို ပြုတ်ကျအောင်လုပ်ရင် တိုက်မယ်ဆိုတဲ့ သဘောသက်ရောက်တော့ အခုထုတ်ပြန်ချက်က ရယ်စရာကြီးပေါ့။ လုပ်စားစားဖား EAOs တွေက အကြိုက်ပဲ။ အကဲဝဲဒၣ်ကလုာ်ဒူၣ်စိတၢ်စုကဝဲၤတနီၤန့ၣ်နီၤ အမၤအီၣ်ဝဲဒၣ် တၢ်ပၢၢ်ဆၢအိၣ်နီၤ. ပတတဲလၢပှၤဂၤကျါဘၣ် လၢပပှၤကလုာ်အကျါတဝဲန့ၣ် ပှၤမၤအီၣ်တၢ်ပၢၢ်ဆၢအိၣ်ဒီဒူၣ်နီၤ. တနီၤန့ၣ် ဟဲနုာ်လၢတၢ်ပၢၢ်ဆၢတမ့ၢ်လၢ အဲၣ်ဝဲဒၣ်ပှၤကလုာ်အဃိ အဲၣ်ဒိးဟ့ၣ်လီၤသးဘၣ်နီၤ. ပှၤလၢအဟ့ၣ်လီၤသးဒ်န့ၣ်အိၣ်ဒီဒူၣ် ဘၣ်ဆၣ်ဒီးတနီၤနီၤန့ၣ်နီၤ လၢအပူၤကွံာ်န့ၣ် ယနၢ်ဟူနီၤ လၢယနၢ်ဟူလၢပှၤလၢအမၤအီၣ်တၢ်ပၢၢ်ဆၢအိၣ်တဲ ပကလဲၤနုာ်လၢတၢ်ပၢၢ်ဆၢခံနံၣ်သၢနံၣ် မ့ၢ်ဝံၤပကဟံးန့ၢ်ဝဲဒၣ် တၢ်စုကဝဲၤ ပဟဲက့ၤလီၤဒီးပှၤကဟ့ၣ်ပှၤတၢ်လီၢ်တၢ်ကျဲလၢပကမၤအီၤစံးပှၤယ့ၤနီၤ. အဃိသတးန့ၣ် ပှၤလၢအမၤအီၣ်တၢ်ပၢၢ်ဆၢဒ်န့ၣ်အိၣ် အဘူးကတၢၢ်မနုၤလဲၣ် မီၤဆ့သူးကၢ်န့ၣ်သ့ၣ်နီၤ လဲၤနုာ်လၢတၢ်ပၢၢ်ဆၢတမ့ၢ်လၢအဝဲန့ၣ် သူၣ်ဆါခီၣ်ဆါသးဒီးအဲၣ်ပှၤကလုာ်ဘၣ်နီၤ. တမ့ၢ်န့ၣ် အကဲပှၤကၠီကျီၢ် ပှၤမၤအီၣ်ကျီၢ် ပှၤမၤအီၣ်စံးပှၤယ့ၤနီၤ. အဃိန့ၣ် လဲၤဟံးန့ၢ်ဝဲဒၣ်တၢ်ခွဲးတၢ်ယာ်ဒီးသူအီၣ်က့ၤဒၣ်တၢ်ပၢၢ်ဆၢမံၤဒ်န့ၣ်လီၤမ့ၢ်နီၤ. Okay နီၤ. အဃိသတးန့ၣ် ပတဘၣ်ပတုာ်ဝဲဒၣ်နီၤ အဝဲန့ၣ်တၢ်ခးလံၤတက့ၢ်ဘၣ်. မ့ၢ်သ့န့ၣ် ပကဘၣ်ဃူဖိးဖီၣ်လိာ်စုဒီးကလုာ်ဒူၣ်အဂၤသ့ၣ်တဖၣ်နီၤ. ပဒုးဝဲဒၣ်တဘျီအံၤမ့ၢ်နၢၤန့ၣ် ပနၢၤဝဲဒၣ်တစိၤသး, ပဒုးဝဲဒၣ်တဘျီအံၤမ့ၢ်တနၢၤဘၣ်န့ၣ် တစိၤသးပကဘၣ်အိၣ်စ့ၢ်ကီးလၢပှၤသ့ၣ်တဖၣ်အံၤနီၤ အသုးခီၣ်ဖံးဖီလာ်စ့ၢ်ကီးလီၤနီၤ. ဒီးပကကွၢ်စးကဒီးနီၤ အဝဲန့ၣ် စီၤမဲလိနီၤ ထွံၣ်ပျုၢ်အဝဲစ့ၢ်ကီးနီၤ အမူဒါလၢဘၣ်ဟ့ၣ်တၢ်ကစီၣ်အဃိန့ၣ် အတဲဒၣ်မတၤဒုသ့ၣ်တဖၣ်လဲၣ်နီၤ. ပုတ်ချချင်တဲ့ ရည်ရွယ်ချက် အပြစ်တင်လိုတဲ့ ရည်ရွယ်ချက်နဲ့ ကျွန်တော်တို့ ပြသတာ မဟုတ်ပါဘူး။ ဖြစ်နေတဲ့ အဖြစ်အပျက်မှန်ကို သိအောင်လို့ မီဒီယာလည်း သိအောင်လို့ တစ်နိုင်ငံလုံးမှာရှိတဲ့ မိဘပြည်သူတွေ သိအောင်လို့ ပြသခြင်းပဲ ဖြစ်ပါတယ်။ ဒီးအနီၢ်ကီၢ်န့ၣ်နီၤ ဖဲအံၤန့ၣ် အဝဲတဲဒၣ်မတၤလဲၣ်, အတဲဝဲဒၣ်လၢ NUG သ့ၣ် PDF သ့ၣ်မတၤသ့ၣ် အမ့ၢ်ဒၣ်ပှၤလၢအမၤတၢထီၣ်တၢလီၤတၢ် မၤပျီမၤဂီၤတၢ် တဆါထီၣ်ပှၤသးစၢ်သ့ၣ်တဖၣ်အခံလၢ အဝဲန့ၣ် social media ပူၤလၢကမၤတၢထီၣ်တၢလီၤတၢ်ဒ်န့ၣ်နီၤ, တဲဝဲဒၣ်လၢ ဟ့ၣ်အီၤဟ့ၣ်အီၤဝဲဒၣ်ပှၤသးစၢ်သ့ၣ်တဖၣ်လၢကသံၣ်မူၤဘှီးသ့ၣ်မတၤသ့ၣ်နီၤ မၤသံမၤဂီၤတၢ်နီၤ တဲဝဲဒၣ်. အနီၢ်ကီၢ်န့ၣ် ပှၤလၢအမၤတၢ်န့ၣ် မ့ၢ်ဝဲဒၣ် အဝဲသ့ၣ်နီၤ. အဃိသတးန့ၣ် ပှၤတဲဒၣ်တၢ်လၢပယီၤန့ၣ် နယီၤဘၣ်အ့အီၤဒီးငါလံနီၤ, အယီၤဘၣ်နအ့ဒီးငါလံနီၤ, ပှၤတဒုဃီအံၤလီၤ. ဒီလိုမျိုး ပြသရတဲ့အတွက်လည်း စိတ်မကောင်းပါဘူး။ တွေ့ပါလိမ့်မယ် ဒီထဲမှာ သူတို့သတ်ခဲ့တဲ့လူတွေဟာ တဲဒၣ်ပှၤလၢမၤသံ online ပေါ်ကနေ မြှောက်ပင့်ပေးပြီး ဒလန်ဆိုလို့သာ သတ်ရတာ ဒလန်ဟုတ်မှမဟုတ်မှလည်း သူတို့ကိုယ်တိုင်လည်း မသိဘူး။ မ့ၢ်ဝံၤန့ၣ်နီၤ ဟဲမၤသံဝဲဒၣ်ပှၤလၢအကဲ ဆေးခြောက်သုံးစွဲနေရုံနဲ့မကဘူး ဆေးခြောက်နဲ့ ပတ်သက်လာပြီး ကဲဝဲဒၣ်တလၢ်သ့ၣ်တကဲသ့ၣ်တသ့ၣ်ညါတဲလဲၤမၤသံအဃိကသံၣ်မူၤဘှီးနီၤ. ဒီလိုသွေးစုလွယ်တဲ့ တက်ကြွတဲ့ကလေးတွေကို မိမိတို့ရဲ့ နိုင်ငံရေးလိုဘပြည့်စေဖို့ အတ္တစိတ်တစ်ခုတည်းနဲ့ လမ်းမှားရောက်အောင် အတဲဝဲဒၣ်လၢနီၤ အဝဲန့ၣ် ပကတဲတၢ်လဲၣ် NUG မ့ၢ်ဂ့ၤနီၤ ဒီးပှၤလၢအထီဒါအဝဲသ့ၣ်န့ၣ်နီၤ ဟး ပကတဲတၢ်လဲၣ် ကရၢကရိန့ၢ်ပှၤသးစၢ် ဆှၢကမၣ်အီၤကျဲဒ်ဒ်ဘၣ်လၢကမၤဟးဂီၤတၢ်နီၤ မၤဟးဂီၤဝဲဒၣ်ပှၤသးစၢ်သ့ၣ်တဖၣ်ခါဆူညါနီၤ ဒီးဆိဖဲအံၤန့ၣ် NUG က့ၤပျးကဒါက့ၤဝဲဒၣ်အဝဲသ့ၣ်လၢတၢ်မၤသးနီၤ. တွန်းပို့နေတာ ဖြစ်ပါတယ်။ တချို့နယ်တွေဆိုရင် ပိုဆိုးပါတယ်။ အကြမ်းဖက်သင်တန်းကို မဖြစ်မနေ တက်ခိုင်းပါတယ်။ မတက်ရင် ဒလန်လို့ စွပ်စွဲတယ်။ တဲဒၣ်တၢ်လီၢ်တနီၤန့ၣ် အမၢန့ၢ်ဆူၣ်ဝဲဒၣ်ပှၤလဲၤထီၣ်သင်တန်းနီၤ မတၤမးတမၢန့ၢ်ဆူၣ်ဘၣ်နီၤ ပကဟ့ၣ်သင်တန်းမးတၢ်လီၢ်တၢ်ကျဲအိၣ်ဘၣ်. ဒီကလေးတွေကို မြှောက်ပင့်သွေးထိုးပေးနေဖို့ မလိုပါဘူး။ အသုံးမချပါနဲ့။ ခင်ဗျားတို့ကိုယ်တိုင် ထွက်လာခဲ့လို့ ကျွန်တော်ပြောချင်ပါတယ်။ အာဏာသိမ်းစစ်ခေါင်းဆောင်များ အခြေစိုက်ရာ နေပြည်တော်မှာတော့ စက်တင်ဘာလ 30 ရက်နေ့က ကာကွယ်ရေးဦးစီးချုပ်ရုံး ကြီးလက်အောက်ခံမှာရှိတဲ့ ပစ္စည်းဝယ်ယူရေး ကကဝယ် ညွှန်ကြားရေးမှူးရုံးကို ဗုံးခွဲတိုက်ခိုက်ခံခဲ့ရပြီး လူသေဆုံးမှုမရှိသော်လည်း စစ်ဘက်ဆိုင်ရာယာဉ်တစ်စီးနဲ့ အဆောက်အအုံအစိတ်အပိုင်းတချို့ ပျက်စီးခဲ့ကြပါတယ်။ နေပြည်တော် ပုဗ္ဗသီရိမြို့နယ် ဘုရင့်နောင်ရပ်ကွက်မှာရှိတဲ့ ကက ညွှန်ကြားရေးမှူးအတွင်း ဗုံးပေါက်ကွဲမှုကိုတော့ အမည်မဖော်လိုသော တော်လှန်ရေးအင်အားစုတစ်ရပ်နှင့် ပူးပေါင်းလုပ်ဆောင်ခဲ့ခြင်းဖြစ်ကြောင်း ပြည်သူ့ကာကွယ်ရေးတပ်မတော် နေပြည်တော်က အောက်တိုဘာလ 1 ရက်နေ့မှာ သတင်းထုတ်ပြန်ခဲ့ပါတယ်။ နေပြည်တော်တိုင်းစစ်ဌာနချုပ်နဲ့ မနီးမဝေးမှာရှိတဲ့ ကကဝယ် ညွှန်ကြားရေးမှူးရုံးအတွင်း ဗုံးခွဲတိုက်ခိုက်မှုနဲ့ပတ်သက်ပြီး နေပြည်တော်ရဲ့ PDF ၏ သတင်းနဲ့ပြန်ကြားရေးတာဝန်ခံ ဗိုလ်ငွေစိုးကလည်း အခုလိုအတည်ပြုပါတယ်။ အကြီးစားလုပ်ဆောင်မှုတွေ လာပါဦးမယ်။ အဲ့ဒီအတွက် ကျွန်တော်တို့ဘက်က ပြင်ဆင်ဆောင်ရွက်မှုတွေဟာ အဆင်သင့်ဖြစ်နေပါပြီလို့ နေပြည်တော်မှာ စစ်ကောင်စီကို ပစ်မှတ်ထားသည့် တိုက်ခိုက်မှုများ ဆက်လက်လုပ်ဆောင်မှုအကြောင်းကိုလည်း ၎င်းက ပြောပါတယ်။ ရဲကြေးနန်းရတော့ ကကဝယ် ညွှန်ကြားရေးရုံး စင်ဝင်အောက်မှာ ဖြစ်ပွားခဲ့တဲ့ PDF သ့ၣ်တဖၣ်တဲဝဲဒၣ်မ့ၢ်နီၤ ခဲအံၤန့ၣ် အဆံးဒံးလီၤနီၤ operation လၢအဒိၣ်န့ၢ်ဒံးန့ၣ် ကဟဲဒံးနီၤ အဝဲသ့ၣ်နုာ်လီၤဒုးဝဲဒၣ်နီၤ ပယီၤသုးသ့ၣ်အစခါလၢဝ့ၢ်ပူၤ အဃိသတးန့ၣ် ပကဘၣ်ဆီၣ်ထွဲအဝဲသ့ၣ် ဘၣ်မနုၤဃိလဲၣ်နီၤ ပဝဲကလုာ်ဒူၣ်စိသးစ့ၢ်ကီးဝဲန့ၣ် ပဒုးဝဲဒၣ်လၢပလီၢ်ကဝီၤ ပကျဲးစၢးဒီသဒၢပလီၢ်ကဝီၤအဆၢကတီၢ်န့ၣ် ပှၤသ့ၣ်တဖၣ်အံၤန့ၣ် လဲၤနုာ်ဒီးမၤခွဲးခွးန့ၢ်ဒၣ်လၢအဝဲန့ၣ်တၢ်ကိးပူၤနီၤ အဃိသတးန့ၣ် မၤအါထီၣ်ဝဲဒၣ်ပယီၤသုးမီၤစိရိၤအတၢ်မၤ အဝဲသ့ၣ်ပျုၢ်တချုးအီၣ်တအိၣ်နီၤ ကဟဲထီၣ်လၢအံၤလၢန့ၣ်ဒီး အပှၤနီၣ်ဂံၢ်တလၢဘၣ် အဃိသတးန့ၣ် လၢတၢ်ဂ့ၢ်ဒ်န့ၣ်အဃိ ပဘၣ်ဆီၣ်ထွဲ PDF နီၤ ပှၤနီၣ်သံကွၢ်ယၤ နဆီၣ်ထွဲ PDF ဧါ နဆီၣ်ထွဲ NUG ဧါ Yes ယဆီၣ်ထွဲ ဘၣ်မနုၤဃိလဲၣ်နီၤ ပှၤလၢအမ့ၢ်လဲၤမၤအါဝဲဒၣ်ပှၤပယီၤသုးမီၤစိရိၤအတၢ်မၤန့ၣ် ပဘၣ်ဆီၣ်ထွဲခဲလၢာ် အနံၤမးန့ၣ် ကဘီၣ်ဝဲဒၣ်လၢပဂီၢ်တစဲးနီၤ ပှၤတနီၤန့ၣ်နီၤ အဝဲန့ၣ် ထံၣ်ဝဲဒၣ်ဒ်လဲၣ် ယတသ့ၣ်ညါဘၣ် ယတအဲၣ်ဒိးတဲဘၣ်နီၤ ဘၣ်မနုၤဃိလဲၣ် ပှၤတၢ်ထံၣ်ဒီးပှၤကစၢ် ပှၤတၢ်ခွဲးတၢ်ယာ်တၢ်တဘျ့လီၤ နာ်က့ယၤန့ၣ် ယထံၣ်ဝဲဒၣ်ဒ်န့ၣ်မ့ၢ်နီၤ တၢ်လၢပဆီၣ်ထွဲစံးတၢ်န့ၣ် တမ့ၢ်ပပိာ်အခံဘၣ်နီၤ ပဆီၣ်ထွဲစံးတၢ်န့ၣ် ပဆီၣ်တခူထီၣ်န့ၣ်နီၤ ဒ်သိးပယီၤသုးမီၤစိရိၤဆီၣ်ထွဲဒၣ်မတၤလဲၣ် ဆီၣ်ထွဲဝဲဒၣ် မီၤဆ့သူးသ့ၣ်နီၤ ပှၤလၢအမၤတၢ်ပၢၢ်ဆၢလၢကဟဲက့ၤ ဒုးက့ၤပှၤဒ်န့ၣ်အသိးနီၤ ပဝဲစ့ၢ်ကီးသ့ၣ် ပကဘၣ်သူဝဲဒၣ် tactic တခါန့ၣ် ဆီၣ်ထွဲဒၣ်ပှၤလၢအဒုးအဝဲသ့ၣ်စ့ၢ်ကီးလီၤမ့ၢ်နီၤ. Okay ဒီး နဒ့ဘံၣ်ကြီၢ်ဘံၣ်ကြီၢ်ဒီးတဲအံၤတညီပသ့ဘၣ်. ဒီးခဲအံၤန့ၣ် ယကပျးန့ၢ်သုနီၤ အဝဲသ့ၣ်မၤန့ၢ်ဝဲဒၣ် ယီၤဆ့ကၤ နသ့ပယီၤအံၤ ခဲအံၤန့ၣ် သုးတရံးသုးတြၢ်, တၢ်ဘၣ်မၤသံကီးလံ, တၢ်ဘၣ်ထီၣ်စ့, တၢ်ဘၣ်ထီၣ်ဒွဲၣ်အလီၢ်လံ. ထွံၣ် ထွံၣ်မ့ၢ်အီၣ်လဲၤပျဲၢ်, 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 တၢ်ဖိတၢ်လံၤ, တၢ်ဘၣ်ယီၢ်တံၢ် တၢ်ဘၣ်ထူးတံၢ် တၢ်ခိၣ်ဖျီၣ်. ဟ့ ဟးကိးဒၢတီၢ်ရ့နီၤ, ဟးကိးဒၢ ဟံးန့ၢ် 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 ဟးကိးဒၢ, ဟံးန့ၢ် တၢ်ဘၣ် ဟးကိးဒၢ, ဘၣ်လံ လိၤဘၣ်ဟံၣ်လီၤ. အခးဆဲတခါလဲၤလူၤ. Hello. ခိၣ်နံၤ ခိၣ်နံၤ သုးတြၢ်တပျ့ၤခံပျ့ၤ. OK နီၤ, တၢ်ဘျုးဒိၣ်မး ဒီးအဂၤတမံၤန့ၣ် ခဲအံၤန့ၣ် ကီၢ်ပယီၤန့ၣ် စ့အလုၢ်အပှ့ၤလီၤဝဲဒၣ်ဒိၣ်မးနီၤ, စ့အလုၢ်အပှ့ၤလီၤတုၤဒၣ်လဲာ်န့ၣ် ထူန့ၣ်နီၤ တဘါန့ၣ် ထီၣ်ဝဲဒၣ်တုၤလၢအဝဲန့ၣ် 22 ကလီၤဘၣ်ယါနီၤ, ထူတဘါန့ၣ်မ့ၢ်နီၤ, ထူတဘါန့ၣ် ထီၣ်ဝဲဒၣ်လၢ 22 ကလီၤ အဃိသတးန့ၣ် ယအိၣ်လၢကီၢ်ပယီၤဂၤန့ၣ် ယဖီၣ်အံၤစ့တအိၣ်ဘၣ် ယတပှ့ၤဘူးထူဘၣ် ယတသ့ၣ်ညါဘၣ် အဃိန့ၣ် သုလၢအပှ့ၤဘူးထူဂၤန့ၣ် သုဆိကမိၣ်ဒ်လဲၣ်နီၤ, ထူအပှ့ၤထီၣ်ဘျီဒ်န့ၣ် စ့ dollar တဘါန့ၣ် စ့ပယီၤ အဝဲန့ၣ် 3 မၢယၤနီၤ, စ့ dollar တဘါန့ၣ် စ့ပယီၤ 3 မၢယၤ အဃိသတးန့ၣ် တနံၤဃီတီၢ်ပူၤလီၤန့ၣ် ဂီၤဟါန့ၣ် စ့အပှ့ၤန့ၣ်မ့ၢ်နီၤ လီၤဆီညါ တုၤဒၣ်လဲာ်လၢ ဆိုင် တနီၤန့ၣ် ထူ ဆိုင် သ့ၣ်မတၤသ့ၣ်န့ၣ် အဝဲသ့ၣ်ပိတ်ကွံာ်ဝဲဒၣ်နီၤ, ဒီးအဝဲန့ၣ် ဆိုင် လၢအလဲဝဲဒၣ်စ့ dollar သ့ၣ်မတၤသ့ၣ် ပိတ်ကွံာ် ဘၣ်မနုၤဃိလဲၣ်နီၤ, စ့ထီၣ်လီၤချ့တလၢ အဝဲသ့ၣ်မၤတနၢၤလၢၤဘၣ်မ့ၢ်နီၤ, အဃိသတးန့ၣ်နီၤ တၢ်အိၣ်သးန့ၣ်ဒ်အံၤ, တၢ်ဘျုးဒိၣ်မးနီၤ လၢသုဒိကနၣ်ဒၣ်တၢ်ကစီၣ်နီၤ, ပကလဲၤဝဲဒၣ်တၢ်ကစီၣ်ဆူညါတခါလၢလီၤဆီအမဲရကၤဖိသ့ၣ်တဖၣ်အဂီၢ်နီၤ, ပဒိၣ်မၤအါထီၣ်ကဒီးသု food stamp လံနီၤ, ယၤယတအီၣ်ဘၣ် food stamp ဘၣ်အဃိန့ၣ် ယသးတခုဘၣ်, ပှၤလၢအအီၣ်ဘၣ်သ့ၣ်တဖၣ်န့ၣ် တၢ်သးခုကစီၣ်လၢသုဂီၢ်အဃိန့ၣ် အိၣ်ခိးဒိကနၣ်ဝဲဒၣ်နီၤ, တၢ်ကစီၣ်ဆူညါတခါန့ၣ်တက့ၢ်. သးပ့ၤနီၣ်ဂံၢ်ဘၣ်လၢ thumbs up တဂ့ၤ, ကွဲးလီၤ comment, subscribe စ့ၢ်ကီးဝဲဒၣ်လၢ channel ဖီလာ်န့ၣ်တက့ၢ်နီၤ, တၢ်ဘျုး.